အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ August 11သီ 2023အနံၤနီၤ ယကဟဲတဲလိာ်သးတၢ်ကစီၣ်စှၤထံၣ် တၢ်ပိာ်ထွဲလၢယတဲညီနုၢ်အီၤသ့ၣ်တဖၣ်န့ၣ် တဟါညါအံၤ original တၢ်ကစီၣ်အ link အိၣ်ဝဲဒၣ်ဖဲယ YouTube တၢ်ဂီၤမူ description box ဖဲန့ၣ်န့ၣ် လဲၤကွၢ်ဝဲဒၣ်သ့ comment တၢ်သံကွၢ်မ့ၢ်ဒီး ပဟဲဖးသကိးလီၢ်ခံကတၢၢ် ဒီးယစံးဆၢမ့ၢ်ဘၣ်တဂၤဒီး ယကစံးဆၢ တဘျီတခီၣ်န့ၣ် အဝဲပှၤသံကွၢ်လီၢ်ခံကတၢၢ်န့ၣ် စံးဆၢန့ၣ် အဝဲန့ၢ်အါထီၣ် information အိၣ်ယမးနီၤ ဒီးအဝဲ ပကဒုးနဲၣ်သးတၢ်ဂီၤမူဒုးညီနုၢ်အသိးနီၤ ကွၢ်ဝဲဒၣ်ဖဲအံၤစဲးဖိ သုကထံၣ်ဝဲဒၣ်နီၤ အန့ၣ်န့ၣ် တၢ် မ့ၣ်အူပလုၢ်ခါန့ၣ်နီၤ မ့ၣ်အူပလုၢ်ခါန့ၣ် အကဲဝဲဒၣ် တနံၤညါအံၤန့ၣ် အဝဲဒၣ် ဆူမဲာ်ညါခံနွံန့ၣ်နီၤ ဆူမဲာ်ညါခံနွံန့ၣ် Russia ဒီး Ukraine အတၢ်ဒုးန့ၣ် ကပှဲၤထီၣ်ဝဲဒၣ် တနံၣ်ဒီးနွံလါမးနီၤ အဃိသတးန့ၣ် ကအိၣ်ဝဲဒၣ်532 33လံနီၤ ဒီးအဝဲတၢ်ဒုးန့ၣ်တဝံၤဒံးဘၣ်ဒီး ခဲခဲန့ၣ် ပနၢ်ဟူဘၣ်လၢတၢ်ဒုးန့ၣ်ဆူၣ်ထီၣ် တၢ်ဒုးဆူၣ်ထီၣ် Russia န့ၣ်က့ၤမၤဆူၣ်ထီၣ် ဒီး Russia တခီပၤမ့ၢ်ဂ့ၤ Ukraine တခီပၤမ့ၢ်ဂ့ၤန့ၣ် အဝဲသ့ၣ်အ target နီၤ အဝဲသ့ၣ်အ change ဝဲဒၣ်န့ၣ်နီၤ အဝဲဒၣ် Russia ဒီး change ဝဲဒၣ် Ukraine အဝ့ၢ်ခိၣ် Ukraine ဒီး change ဝဲဒၣ် Russia အဝ့ၢ်ခိၣ် အနီၢ်ကီၢ်ဟီဒ်န့ၣ် နမ့ၢ်ကွၢ်ထံထံန့ၣ် Ukraine ကလဲၤခး drone မ့ၢ်ဂ့ၤ Ukraine ကလဲၤခးမတၤဒုမ့ၢ်ဂ့ၤ လၢအဝဲဒၣ် drone လၢ Moscow လၢအမ့ၢ်ဝဲဒၣ် Russia အဝ့ၢ်ခိၣ်န့ၣ် အနီၢ်ကီၢ်န့ၣ် အတဘၣ်ဃူဘၣ်ဃဲးဘၣ်နီၤ အတဘၣ်ဃူဘၣ်ဃဲးဘၣ် နာ်က့န့ၣ် အဝဲမၤဝဲဒၣ်ဒ်န့ၣ်န့ၣ် ဒ်သိးလၢအဲၣ်ဒိးပျးထီၣ်ဝဲဒၣ် အဲၣ်ဒိးပျးထီၣ်ဝဲဒၣ်လၢအဝဲမ့ၢ်အဲၣ်ဒိးမၤန့ၢ်ဝဲ မၤဝဲဒၣ်အါန့ၢ်န့ၢ်ဆူၣ်န့ၢ်န့ၢ်န့ၣ် မၤဝဲဒၣ်သ့ဒံး အဆၢဃီၤအ drone မးဒီးလဲၤတုၤဒံးမ့ၢ်ဧါ အမ့ၢ်လဲၤဃီၤလၢကဘီယူၤဒီးတတုၤဘၣ်လိၣ်တဲဝဲလၢမ့ၢ်ဧါ မ့ၢ်အဲၣ်ဒိးခးအီၤလၢကျိဖးဒိၣ်နာ်က့ဒီး တုၤလီၤ နာ်က့ဒီးအပတီၢ်ထဲန့ၣ်ညါဒီးတတုၤဒံးဘၣ် ဘၣ်ဆၣ်နာ်က့ဒီးအဲၣ်ဒိးမၤပျးဝဲဒၣ် မ့ၢ် Ukraine န့ၣ် အဝဲဒၣ်မၤဝဲသ့ထဲလဲၣ်ထဲလဲၣ်လၢ Russia ဒီး Russia န့ၣ် မ့ၢ်အဝ့ၢ်ဖှဲး အတၢ်ဂံၢ်စၢ်အိၣ်ဖဲလဲၣ်ဖဲလဲၣ်ဖဲလဲၣ်မ့ၢ်ဧါ ပှၤမၤအီၤန့ၢ်တုၤလၢဝ့ၢ်ခိၣ်ပတီၢ်ညါ ဒ်န့ၣ်အသိးလီၤ Ukraine တခီပၤနာ်က့ အဝ့ၢ်ခိၣ် Kyiv နီၤ Kyiv ဝ့ၢ်ခိၣ်န့ၣ် အဝဲ Russia target ဝဲစ့ၢ်ကီး ဒီးခဲခဲအံၤန့ၣ် တနံၤညါအံၤ ပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ် ဝ့ၢ်ခိၣ်ခံဘ့ၣ်လၢာ်နီၤ ဝ့ၢ်ခိၣ်ခံကပၤလၢာ်န့ၣ် ဘၣ်တၢ် attack အီၤလၢ drone ဒီး ဘၣ်တၢ် attack အီၤလၢ အဝဲ ကျိဖးဒိၣ်န့ၣ်လီၤ. ပကတဲစးထီၣ်ဆိဝဲဒၣ်လၢ Russia Moscow တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ တၢ်လီၢ်တတီၤလၢအကၠီၤစူၤယံၤဝဲဒၣ်ဒီး Moscow ဝ့ၢ်ခိၣ်ခၢၣ်သးန့ၣ် 45ကံလိဃၣ်ဃၣ်န့ၣ် drone လဲၤကဒီးဝဲဒၣ်အသီတဘ့ၣ်န့ၣ်လီၤ. ဒီး drone တခါန့ၣ်န့ၣ် Russia တဲဝဲဒၣ်လၢ Ukraine အတၢ်န့ၣ်လီၤ. ဒီး drone အသီတဘ့ၣ်န့ၣ် လဲၤတၢၤလီၤတၢ်ဒီး အဝဲ လဲၤ ဒ်သိးပတဲ drone န့ၣ် kamikaze မ့ၢ်နီၤ drone kamikaze န့ၣ် အဝဲလဲၤလီၤကွံာ်လီၤဒီးနီၢ်ကစၢ်သး ဒီးအဝဲလဲၤကွံာ်လီၤသးဘၣ်လၢတၢ်သူၣ်ထီၣ်တဖျၢၣ်နီၤ မ့ၢ်အအိၣ်လိာ်ဖဲလဲၣ်တၢ်ဂီၤ အဝဲကွံာ်လီၤသးဘၣ်ဝဲဒၣ်လၢတၢ်သူၣ်ထီၣ်တဖျၢၣ်အခိၣ်န့ၣ်လီၤ. ဖဲအံၤ တၢ်သူၣ်ထီၣ်တဖျၢၣ်အံၤ ဒီးတဲဝဲဒၣ်လၢပှၤဘၣ်ဒိဒီးပှၤသံအီၤဒုတအိၣ်နီတဂၤဘၣ် ဒ်သိးပတဲန့ၣ် drone ဃီဒီးတမ့ၢ်ကီးလၢအဒိၣ်က့ဘၣ် အဃိသတးန့ၣ်နီၤ တဲဒုတဲလၢ Ukraine အ drone ကဲထီၣ်သးလၢ Moscow အဝ့ၢ်ပူၤ Moscow ဒီး Ukraine အကီၢ်ဆၢန့ၣ် အကံလိတကထိညါ အဃိသတးန့ၣ် drone ဝဲန့ၣ် မ့ၢ်ဟးထီၣ်လၢကီၢ်ဆၢန့ၣ် တချုးလဲၤတုၤဘၣ်န့ၣ် ကဘၣ်လီၤတဲာ် အဃိန့ၣ် drone ဖျၢၣ်န့ၣ် ဟးထီၣ်ဝဲဒၣ်လၢတၢ်လီၢ်ဖဲလဲၣ်တတီၤလဲၣ် မ့ၢ်ဧါ အကဘၣ်ဟးထီၣ်ဝဲဒၣ်ဖဲအဘူးတဖှဲၣ်တခိၣ်ဖဲအကံလိ30 40န့ၣ်လီၤ. အဝဲတဘၣ်မ့ၢ်အါန့ၢ်30 40တကယၤဘၣ် ဆိကမိၣ်နီၤ ကအိၣ်ကဟဲဃီၤဝဲဒၣ်ဆူ Ukraine အကီၢ်မ့ၢ်ဂ့ၤ Ukraine အကီၢ်ဆၢမ့ၢ်ဂ့ၤန့ၣ် အတညီဘၣ်အဃိန့ၣ် ပှၤအိၣ်ဝဲ ပှၤကဘၣ်အိၣ်ဝဲဒၣ် နမ့ၢ်တဲလၢ Ukraine န့ၣ် ကဘၣ်မ့ၢ်ဝဲဒၣ် Ukraine အပှၤ Ukraine အပှၤမၤစၢၤတၢ်တဖုဖု အိၣ်ဝဲဒၣ်လၢနကီၢ်အပူၤဖဲန Moscow တခွံတခွီန့ၣ်လီၤ. ဘၣ်မနုၤအဃိလဲၣ် drone attack တၢ်ခဲခဲဒၣ် တမ့ၢ်တၢ်အသီဘၣ်နီၤ ဒီယုၢ်ဒီပျဲၤတခဲခဲန့ၣ် က့ၤစးထီၣ်ကဒါဒီးလံ ဒီးခီဖျိသးဒ်န့ၣ်အဃိန့ၣ်နီၤ တဲဝဲဒၣ်ကဘီယူၤလၢ passenger ကဘီယူၤ ယူၤထီၣ်ယူၤလီၤ ကဘၣ်ကၠီၣ်လီၤဝဲဒၣ်ဖဲကဘီယူၤပျီသ့ၣ်တဖၣ်န့ၣ် တၢ် cancel ကွံာ်အီၤ ဒီးတၢ် change ဝဲဒၣ်အ lane မ့ၢ်နီၤ အဃိန့ၣ်ဒီး မ့ၢ်ဘၣ်လၢပှၤလၢအဟးဒိးကဘီယူၤဖဲန့ၣ် အဖၢမုၢ်ဒုဒီး တၢ်လၢကဘီယူၤန့ၣ် ခဲက့ၤပနၢ်ဟူအ delay ဆူၣ်မးနီၤ အဝဲသ့ၣ်ယူၤဝဲဒၣ်အ line သ့ၣ်တဖၣ်န့ၣ် နမ့ၢ်လဲၤဒိးကဘီယူၤ မ့ၢ်ဘၣ်ဝဲဒၣ်လၢ line တခါန့ၣ် နကဘျးအံၤလီၤနီၤ နကဘီယူၤက delay လီၤ ဒီးဖဲန့ၣ် တၢ်ဘၣ်ပတုာ်ဝဲဒၣ်ကဘီယူၤစံၣ်သ့ၣ်တဖၣ်န့ၣ် တကၠိၢ်တလီၤ ဒီးလၢလီၢ်ခံဆှၤနၣ်ရံၣ်မး တၢ်ရှဲတၢ်လဲမးဒီး အဝဲဒၣ်အိးဟူထီၣ်အသးဒီးက့ၤယူၤဒၣ်ဝဲဒၣ်န့ၣ်လီၤ ကဘီယူၤက့ၤယူၤလ့လိာ်ဝဲဒၣ်န့ၣ်လီၤ ဘၣ်ဆၣ်သနာ်က့န့ၣ်နီၤ ဒီပုၢ်ဝဲၢ် ကဘီယူၤလၢအဝဲအယူၤညီနုၢ်ဝဲဒၣ်လၢ Russia Moscow အဝ့ၢ်ကဘီယူၤပျီသ့ၣ်တဖၣ်န့ၣ်မ့ၢ်နီၤ အဝဲဒၣ်ထံကီၢ်တဘျုးဘ့ၣ် cancel ဝဲဒၣ် အတၢ်လဲၤကျဲစံၣ်ဝ့ၤဝီၤဝဲဒၣ်ဖဲ Russia Moscow ကျဲန့ၣ် ဘၣ်မနုၤအဃိလဲၣ် အတစံးဒိၣ်ဒိၣ်ဘၣ် ဘၣ်မနုၤအဃိလဲၣ် ပနၢ်ဟူဝဲဒၣ်ခဲအံၤခဲအံၤ drone သ့ၣ်တဖၣ်န့ၣ် လဲၤခးတၢ်လဲၤတၢၤတၢ်မ့ၢ်ယါ လၢ Moscow န့ၣ် ခဲကဲအဃိန့ၣ် ကဘီယူၤပျီသ့ၣ်တဖၣ်န့ၣ် အဝဲဒၣ်မ့ၢ်တဲလၢ custom လီၤစှၤဖးဒိၣ်ညါ ဒီး Russia န့ၣ် တၢ် ban အီၤ တၢ် sanction အီၤဒီးကီၢ်တဘျုးဘ့ၣ် တလဲၤယူၤလၢအကီၢ်ဘၣ်လံဒီး အါန့ၢ်န့ၣ်ကီၢ်လၢအယူၤတရၢလံမးန့ၣ် တၢ်တ sanction တရၢဘၣ်န့ၣ် cancel က့ၤဝဲဒၣ်အတၢ်လဲၤကျဲ ထီၣ်လ့လိာ်ဖဲသ့ၣ်ဒီးခီဖျိသးလၢ Moscow ဝ့ၢ်ခိၣ်န့ၣ် အဝဲတစံးဒ်သိးလၢအပူၤကွံာ်လၢၤဘၣ်နီၤ အဃိန့ၣ်ဒီးအစုဘီယံၤကဘၣ်ဒိၣ်ဒီးဖဲန့ၣ်တခါဘိနီၤ ဒ်သိးပကတဲန့ၢ်ကဒီးဝဲဒၣ်လၢက့ၤကဒါဝဲဒၣ်ဆူ Ukraine တခီပၤနီၤ ဒီးဒ်န့ၣ်အသိးလီၤ Ukraine တခီပၤဝဲန့ၣ် ကွၢ်ဝဲဒၣ်တၢ်မ့ၣ်အူဘျုးထီၣ်ဘျုးဘျုးခါန့ၣ် လၢဝ့ၢ်ခိၣ်စ့ၢ်ကီးနီၤ Kyiv န့ၣ် တဲဝဲဒၣ်လၢဂီၤလၢသီန့ၣ် နၢ်ဟူဝဲဒၣ်တၢ်ပိၢ်ဒီး တဘျုးတီၤတဘျုးဖျၢၣ်ဒီး ဖဲဖဲန့ၣ်လီၤ အဝဲမ့ၣ်အူကိးနီၤ စးယသီၣ်ဘျီဒ်န့ၣ် ပှၤဟ့ၣ်ပလီၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် လၢစံၣ်ဝဲနုာ်အိၣ်လၢတၢ်ပူၤ ဘၣ်မနုၤအဃိလဲၣ် တၢ်အဝဲဝ့ၢ်ခိၣ်အီၤဒ်န့ၣ် ပှၤစူၤထံးအီၤဒီး အတဘၣ်ညီညီ ဘၣ်မနုၤအိၣ်ဝဲဒၣ်ဒီး air defense နီၤ ဘၣ်ဆၣ်သနာ်က့ဒီး မ့ၣ်ပိၢ်ဟဲကဲထီၣ်သးဖဲလဲၣ်နီၤ မ့ၣ်ပိၢ်ပိၢ်ထီၣ်ဆိ ဒီးပှၤမၢဝဲဒၣ်ထံဖိကီၢ်ဖိသ့ၣ်န့ၣ် အိၣ်ခူသူၣ်အိၣ်ခူလံာ် ဟးထီၣ်တၢ်ချၢဃံတဂ့ၤ ဒီးတပျၢ်ဖိန့ၣ် အဝဲကျိဖးဒိၣ်ဟဲယူၤဃီၤဒီး ပသ့ၣ်ညါလီၤ အဝဲဒၣ် missile နီၤ အသူဝဲဒၣ်ကျိဖးဒိၣ်လၢအစံၣ်ချ့တခါနီၤ နီၢ်ဆါညါ Russia န့ၣ်နီၤ တဲဝဲဒၣ် ခးဃီဝဲဒၣ်ဆူ Ukraine အဝ့ၢ်ခိၣ် Kharkiv မ့ၢ်နီၤ လၢအဝဲဒၣ်မဟါတနံၤတၢ်ကစီၣ် ပတဲတ့ၢ်မးလၢ August 11 သီတၢ်ကစီၣ်ပာ်ဖျါဒၣ်မ့ၢ်နီၤ ခးဃီဝဲဒၣ်ဒီးဖဲန့ၣ်ဒီး air defense နီၤ အဝဲ Ukraine air defense ခးပိၢ်ဖးဆိဒၣ်လၢမူကပိာ်လိၤန့ၣ် ခးပိၢ်ဖးဆိဝဲဒီးနၢ်ဟူဝဲစ့ၢ်ကီးဝဲဒၣ်လၢတၢ်ဘၣ်ဒိဒီးတၢ်သံတအိၣ်စ့ၢ်ကီးဘၣ်န့ၣ်လီၤ. ဒီးက့တၢ်ဂီၤအဂီၤဒ်ဒီး တၢ်က့ခီလီၤတဲာ်ဘၣ်ဒုးကအိၣ်မ့ၢ်န့ၣ်နီၤ တစဲးတမှဲးဖိန့ၣ်လီၤ. အဃိသတးန့ၣ် အဝဲတဂၤဒီးတဂၤန့ၣ် target ဝဲဒၣ်ဝ့ၢ်ခိၣ်တဂီၤ ဝ့ၢ်ခိၣ်န့ၣ်လီၤ. ဒီးခဲခဲအံၤန့ၣ် တၢ်ဒုးန့ၣ်အဆူၣ်န့ၣ် တၢ်ဒုးန့ၣ်အဆူၣ်န့ၣ်လၢမုၢ်ထီၣ်ကလံၤ မုၢ်ထီၣ်ကလံၤစိး တၢ်လၢမုၢ်ထီၣ်ကလံၤစိးန့ၣ် မ့ၢ်ဘၣ်ကလံၤစိး မ့ၢ်ဝဲ ကလံၤစိးကလံၤထံး မုၢ်ထီၣ်ကလံၤထံး မုၢ်ထီၣ်ကလံၤထံးဒီးမုၢ်ထီၣ်ကလံၤစိး အအိၣ်တၢ်တပာ်န့ၣ်လီၤ လၢအဂၤတအိၣ်ဘၣ်နီၤ မုၢ်ထီၣ်ကလံၤစိးန့ၣ် အဝဲက့ၤထီၣ်ဝဲဒၣ်ဆူ Kharkiv ဘၣ်ဒီးကက့ၤဃီၤဝဲဒၣ်ဆူဝ့ၢ်ခိၣ်နီၤ မုၢ်ထီၣ်ကလံၤထံးန့ၣ် ကလဲၤဃီၤဝဲဒၣ်ဆူပီၣ်လဲၣ်သူနီၤ ဒ်န့ၣ်တခီပၤတဆီတဆီ အတၢ်ဒုးန့ၣ်အိၣ်တၢ်တခွံၣ်တခွီၣ်န့ၣ်လီၤ ဒီးဘၣ်မနုၤဃိလဲၣ် ကီၢ်ရ့ၣ်လွံၢ်က့လၢ Russia ဟံးန့ၢ်ဝဲန့ၣ် အိၣ်ဝဲဒၣ်တၢ်တပာ်န့ၣ်လီၤ အိၣ်ဝဲဒၣ်လၢမုၢ်ထီၣ်လဲၣ်လီၤ အိၣ်ဒီးခွဲးဝဲဒၣ်ကလံၤစိးတကပၤဒီးကလံၤထံးတကပၤလီၤ အဝဲအဃိသတးန့ၣ်ဒီး တၢ်ဒုးခဲခဲအံၤန့ၣ်နီၤ Ukraine န့ၣ် အဝဲအတၢ်ဂံၢ်စၢ်ဒိၣ်မးခဲခဲအံၤန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်သိးမဟါကယတဲတ့ၢ်ဝဲဒၣ် အမဲရကၤ တၢ်ခိတၢ်နၢ်သုးခိၣ်သုးနၢ်လွံၢ်ဂၤဒီး interview သး တၢ်ကစီၣ်ဒီးတဲဝဲဒၣ်ဒ်န့ၣ်စ့ၢ်ကီး တဲဝဲဒၣ်န့ၣ်ဖျါဝဲဒၣ်လၢ Ukraine အဂံၢ်စၢ် ဒီးတနံၤညါစ့ၢ်ကီး အဝဲဒၣ် အဝဲပှၤကူၣ်ဘၣ်ကူၣ်သ့တဂၤဒိး interview အသးလၢယိၤတခီပၤ ဒီးအဝဲတဲဝဲစ့ၢ်ကီးန့ၣ် ဘၣ်ဃးလၢခဲအံၤတၢ်ဒုးအဖၢမုၢ်မုၢ်မဆါတနံၤညါအံၤန့ၣ် Ukraine န့ၣ် အတၢ်ဂံၢ်စၢ်န့ၣ်လီၤ. အဂံၢ်စၢ်အဃိသတးန့ၣ် လၢအလီၢ်ခံတၢ်စုတၢ်ဝဲၤဟဲမ့ၢ်တချုးခံ လၢအလီၢ်ခံတၢ်စုဝဲၤမ့ၢ် delay နီၤ တၢ်စုတၢ်ဝဲၤမ့ၢ်တနၢၤဒ်သိးလၢအလီၢ်ကီၢ်ဝဲဃ့ဝဲအသိးဘၣ်န့ၣ် အဝဲ Russia မ့ၢ်က့ၤမၤတၢ်ခဲအံၤသီတဘျီဒီး အတၢ်နာ်န့ၢ်အလီၢ်ဒံးနီၤ အတၢ်ကနာ်န့ၢ်အလီၢ်ဒံး အဃိသတးန့ၣ်နီၤ တၢ်တခါန့ၣ် ဘၣ် make sure နီၤ ဘၣ်မၤလီၤတံၢ်ဝဲဒၣ်ဒိၣ်မး ပှၤလၢအအိၣ်တၢ်လီၢ်ခံတရၢလၢမၤစၢၤတၢ်တရၢန့ၣ် ကဘၣ်ပာ်သူၣ်ပာ်သးကနးနီၤ ပှၤလၢအလဲၤတၢ်မဲာ်ညါလဲၤခးတၢ်တရၢနာ်က့န့ၣ် ခးလၢတၢ်သူၣ်အိၣ်သးအိၣ် ထီၣ်လၢတၢ်သူၣ်အိၣ်သးအိၣ်လီၤ. အဃိသတးန့ၣ်ဒီး ဒ်သိးပတဲန့ၣ်ဒၣ် Ukraine ဒီး တမ့ၢ်အကစၢ်ဂံၢ်အဘါအိၣ်ဘၣ်နီၤ အိၣ်ခိးဝဲဒၣ်လၢအမဲရကၤ အိၣ်ခိးလၢ NATO အိၣ်ခိးလၢမနုၤမတၤ ဒီးပှၤဒ်သိးပတဲန့ၣ် ပှၤတဲက့ၤပှၤကဆှၢလီၤဒီးပှၤကၠီညါလီၤအံၤ နာ်က့ တဘျုးလါမးဟဲတုၤအပိၢ်စၢ်ယဲန့ၣ်မ့ၢ်နီၤ ဒီးမၤဝဲတသ့စ့ၢ်ကီးဘၣ် တၢ်တအိၣ်က့ၤမ့ၢ်ဧါ နာ်က့ဒီးမၤဒ်မၤဂ့ၤတဲလၢအဃိသတးန့ၣ် ဖျါသးလၢ အတၢ်မ့ၢ်စၢ်ဒီးအဝဲဒၣ်တၢ်စုတၢ်ဝဲၤမ့ၢ်ဟဲတချုးခံဘၣ် ပမ့ၢ်တဲတမံၤလၢအတၢ်မ့ၢ်ထူၣ်ဖျဲးဝဲဒၣ်တသီဖိခံသီဖိန့ၣ် အဝဲန့ၣ် Russia မ့ၢ်က့ၤထီၣ်ကဒါက့ၤန့ၣ် အဝဲ အတၢ်နာ်န့ၢ်အလီၢ်မ့ၢ်နီၤ ဒီးအဝဲက့ၤထီၣ်ဝဲဒၣ်တၢ်လီၢ်န့ၣ် ဆူအဖီခိၣ်န့ၣ် ဒူသဝီတၢ်လီၢ်တနီၤနီၤလၢ Russia သ့အီၤန့ၣ် ဒီးခဲက့ Ukraine က့ၤထီၣ်အဖီန့ၣ်နီၤ ခီပညီလၢဘၣ်ယိၣ်ဝဲဒၣ်လၢ ဒီသဒၢဝဲဒၣ်ပှၤ သဝီဖိတန့ၢ်ဘၣ်အဂီၢ်န့ၣ်မ့ၢ်နီၤ တသ့လၢပှဲၤဘၣ်အဂီၢ်န့ၣ် မၢဝဲဒၣ်ပှၤသဝီဖိဆံၣ်ဆိ ဘၣ်မနုၤလၢ Ukraine မၤဆူၣ်ထီၣ်တၢ်ဒုး Russia နာ်က့တဆူၣ်က့ၤ အဃိသတးန့ၣ် ဘၣ်ယိၣ်လၢပှၤထူဖိသဝီဖိန့ၣ် တစဲးဘၣ်အဃိန့ၣ် ဆံၣ်ဆိအီၤ ဒီးအဝဲသ့ၣ်ဒုးလိာ်သးအါယၤစဲးဖိမ့ၢ်ယၤ မ့ၢ်ပှၤသဝီဖိမ့ၢ်အိၣ်နီၤန့ၣ် ဒုးခီခီဘၣ်ဘၣ်ယိၣ်လၢ ကဘၣ်ဒီးပှၤဒူဖိသဝီဖိတခီခီမ့ၢ်ယၤ အဃိသတးန့ၣ်နီၤ အဝဲဒၣ်တၢ်ကစီၣ်တဲဘၣ်ပှၤ ဒီးအါန့ၢ်န့ၣ်န့ၣ် ဘၣ်ဃးလၢ cluster bomb နီၤ ဒီပုၢ်ဝဲၢ် တၢ်လၢ cluster bomb န့ၣ် ပတဲတ့ၢ်မဟါကလၢအမဲရကၤဟ့ၣ်လီၤဝဲဒၣ် Ukraine န့ၣ် Russia တခီပၤန့ၣ် တဲဝဲဒၣ်တဘျုးဘျီလံ ခံဘျီလံ တဲဝဲဒၣ်လၢ Ukraine န့ၣ် သူဝဲဒၣ် cluster bomb တခါအံၤ ဒီးလဲၤဘၣ်ဃုာ်ဝဲဒၣ်ဒီးပှၤထံဖိကီၢ်ဖိအိၣ်တၢ်လီၢ်အကျဲန့ၣ် ခံဘျီလံန့ၣ်လီၤ. တၢတဘျီန့ၣ် ဘၣ်မနုၤအဃိလဲၣ် အဝဲဒၣ် Ukraine န့ၣ် ပှၤဟ့ၣ်အီၤအဃိသတးန့ၣ် တဘျီလၢ်လၢ်အသူဝဲ အသူဝဲတၢ်လီၢ်ဖဲလဲၣ်န့ၣ် အကဘၣ်ဆှၢထီၣ်က့ၤဝဲဒၣ် report မ့ၢ်တဲတၢ်ကတိၤ ယိယိလၢပနၢ်ပၢၢ်သ့န့ၣ် ဘၣ်ပာ်ဖျါက့ၤဝဲဒၣ်ဆူ ပှၤလၢအမၤစၢၤအီၤအမဲရကၤန့ၣ် ယသူဝဲဒၣ်ပှဲၤဖျၢၣ်ပှဲၤဖျၢၣ် ယသူဝဲဒၣ်တၢ်လီၢ်ဖဲလဲၣ်ဖဲလဲၣ်မ့ၢ်ဧါ အကဘၣ်တဲဖျါကွ့ၢ်ကွ့ၢ်မ့ၢ်နီၤ. ဒီးတဲဝဲဒၣ်လၢတဘျီဝံၤလံ တဲဝဲဒၣ်ဖျါသးလၢ Ukraine န့ၣ် ဆှၢထီၣ်ဝဲဒၣ် တၢ်ဂ့ၢ်တၢ်ကျိၤ report သ့ၣ်တဖၣ်လၢအသူဝဲဒၣ်ဘၣ်ဃး cluster bomb န့ၣ်ဝံၤတဘျီလံ ခံဘျီဘျီလံ နာ်က့န့ၣ် အတဆှၢထီၣ်ဘၣ်ဝဲဒၣ်အမဲရကၤဒံးဘၣ်. ဘၣ်ဆၣ်န့ၣ် Russia တဲဝဲဒၣ်သးသ့ၣ်ညါနီၤ မ့ၢ်အမဲရကၤတပာ်ဖျါဝဲဘၣ်ဟီ နာ်က့လၢအမဲရကၤတခီပၤဒ်န့ၣ် အဝဲဒၣ်ပတနၢ်ဟူလၢအတဲဖျါဝဲဒၣ် လီၤတံၢ်လီၤဆဲးနီတမံၤစ့ၢ်ကီးဒံးဘၣ် မ့ၢ်လၢကပာ်ခူသူၣ်ဝဲဧါ မ့မ့ၢ်ဒီး အဝဲဒၣ်တဒိးန့ၢ်ဘၣ်ဝဲဒံးဘၣ် တသ့ၣ်ညါဘၣ် မ့ၢ်မနုၤအဃိလဲၣ် တၢ်ကစီၣ်န့ၣ် ဟဲလၢ Russia တခီပၤ လၢ Russia တဲဝဲဒၣ်လၢ Ukraine သူဝဲဒၣ်မ့ၢ်နီၤ တဘျီခံဘျီကဲကဲန့ၣ် အဖီခိၣ်န့ၣ် အဃိသတးန့ၣ်ဒီး အဝဲပကွၢ်တၢ်အိၣ်သးတခါန့ၣ်နီၤ မ့ၢ်မ့ၢ်သ့ၣ်ညါဘၣ်ဒီး မ့ၢ်သူဝဲလံဧါ တသူဝဲဒံးဧါ နာ်က့ Russia တဲဝဲဒၣ်လၢ Ukraine သူဝဲလံ ဒီးသးဝဲနာ်က့န့ၣ် သးတၢ်အိၣ်သးကသူစ့ၢ်ကီးန့ၣ်လီၤ. အတညီဘၣ် ဒီပုၢ်ဝဲၢ် ပမ့ၢ်တဲလၢ Russia တကလုာ်န့ၣ် လီၤဂာ်လၢပတဲအၢအီၤနီၤ တမိၣ်သးတဲအၢတဲသီပှၤကူပှၤကညီက့ဘၣ် နာ်က့ ပှၤလၢအဒိကနၣ်ဒီးထံၣ်တၢ်အိၣ်သးဒီး သုတယာ်ကဘၣ်လီၤမ့ၢ်နီၤ. အန့ၣ်တခါ အဝဲတၢ်အိၣ်သးနီၤ လၢပတဲန့ၢ်လိာ်သး ဒီးအဝဲန့ၣ်နီၤ ခဲခဲအံၤန့ၣ် နကထံၣ်ဝဲဒၣ်နီၤ ဖဲဖဲအံၤသုးတၢ်ဒုးအကဲ Poland အသုးမ့ၢ်နီၤ Poland အသုး ဖဲဖဲအံၤန့ၣ် တနံၤညါအံၤန့ၣ် နၢ်ဟူဝဲဒၣ်တၢ်ကစီၣ်ပာ်ဖျါအါထီၣ်ဒီးဝဲဒၣ်အသီတခါ တၢ်ချ့မးနီၤ ဖဲလီၤမဟါတသီခံသီလီၤ ယတဲန့ၣ် အဝဲ Poland န့ၣ် ဆှၢအါထီၣ်ဝဲဒၣ်အသုးတကထိနီၤ တကထိဘၣ်ယၤပူၤကွံာ်ခံသီလီၤ တသီခံသီကဲန့ၣ်လီၤ တၢ်ကစီၣ် update သးနီၤ မၤဃးဒီးတနံၤညါအံၤန့ၣ် တၢ်ကစီၣ် update သး Poland ဆှၢအါထီၣ်ကဒီးအသုးလၢကီၢ်ဆၢလၢ Belarus လၢပတဲအဂ့ၢ်ထီဘိ တၢ်ဘၣ်ပျံၤမၤဖုးအီၤလၢ Belarus အကီၢ်ဆၢဖဲသုး Prigozhin တရၢန့ၣ်မ့ၢ်နီၤ ဖဲဖဲန့ၣ်န့ၣ် အဝဲ ပကတဲလဲၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဖျါဝဲဒၣ်အလီၤပျံၤဒိၣ်ထီၣ်မ့ၢ်နီၤ အတပူၤဖျဲးဒိၣ်ဒိၣ်ဘၣ်ဖိန့ၣ် တနံၤညါအံၤတၢ်ကစီၣ်ပာ်ဝဲဒၣ် Poland အိၣ်ဒီးတၢ်ရဲၣ်တၢ်ကျဲၤလၢကဆှၢအါထီၣ်ဒီးအသုးဒီကလးညါန့ၣ်လီၤ. မဟါန့ၣ် ပနၢ်ဟူလၢတကထိခံထိ တနံၤညါမၤထီၣ်ဝဲဒီကလးညါနီၤ အဃိန့ၣ်ဘၣ်မနုၤအဃိလဲၣ်နီၤ ပကကွၢ်ဝဲဒၣ်ဟီၣ်ခိၣ်ဂီၤတဘ့ၣ် ဟီၣ်ခိၣ်ဂီၤတဘ့ၣ်နီၤ ဒီပုၢ်ဝဲၢ်အဝဲ ယတဲတဘျုးဘျီလံနာ်က့ ယကဒုးနဲၣ်ဒီးတၢ်ဟီၣ်ခိၣ်ဂီၤအသီတဘျီဒီး ဖဲအံၤ ယဆိကမိၣ်သုကွၢ်ဖျါနီၤ အဝဲအံၤ ဖးလၢကံညါဒီးနီၤ အဝဲ Ukraine နီၤ Belarus Russia ဒီး Russia အကီၢ်န့ၣ် ဟဲအိၣ်ဝဲဒၣ်ဖဲတက့ၢ်လၢအဂီၢ်ဂီၢ်နီၤ အဝဲအံၤ Kaliningrad လၢပတဲအဂ့ၢ်ထီဘိ ဖဲဖဲန့ၣ် Poland နီၤ ဘၣ်မနုၤဃိလဲၣ် ဖဲဖဲအံၤန့ၣ် နမ့ၢ်ကွၢ်ဝဲဒၣ်ဟီၣ်ခိၣ်ဂီၤန့ၣ် Belarus Poland အကီၢ်ဆၢရဲၣ်လီၤသးဖဲဖဲအံၤနီၤ Poland အကီၢ်ဆၢ မ့ၢ်ဟဲကီးလ့ခီပၤဒီး ဘၣ်မနုၤဃိလဲၣ် အခွဲးသးဆၢဖဲမ့ၢ်နီၤ မ့ၢ်ဟဲလ့ပၤဒီးကဲ Ukraine မ့ၢ် မ့ၢ်လၢ Ukraine လ့ခီပၤဒီး တၢ်ဘၣ်ယိၣ်တအိၣ်ဘၣ်နီၤ ဘၣ်မနုၤဃိလဲၣ် တမ့ၢ်ဒုၣ်ဒါဘၣ် ဒီးဖဲဒုၣ်ဒါန့ၣ် ကစးထီၣ်ဝဲဒၣ်ဖဲ တၢ်အဆၢဖဲအံၤ ကညါသးတခါအံၤထီၣ်ဝဲဒၣ်တဆီဆီဆီ တုၤဝဲဒၣ်ဖဲအံၤ တုၤဝဲဒၣ်ဖဲဖဲအံၤန့ၣ် အကဲ Poland ကီၢ်ဆၢဒီး Belarus န့ၣ် အိၣ်ဝဲဒၣ် အကံလိ 445 ကံလိမ့ၢ်ဃၣ်ဃၣ်မ့ၢ်နီၤ ကံလိမ့ၢ်ဃၣ်ဃၣ်န့ၣ်လီၤ. ဒီးဖဲဖဲန့ၣ် ကထံၣ်ဝဲဒၣ် အဝဲဒၣ်တၢ်ဆၢလဲၤဖဲတဘိအံၤ လၢပတဲဝဲဒၣ် အဂ့ၢ်ထီဘိလၢ Belarus Prigozhin အသုးန့ၣ် ကအဲၣ်ဒိးလဲၤဝဲနုာ်ဒီးကလဲၤကျဲဝဲဒၣ်တဘိဒီးကလဲၤခီဝဲဒၣ်ဆူ Russia အကီၢ်အသီတက့ၢ်ဖဲ Europe ကဆူအံၤ အဃိသတးန့ၣ်နီၤ အဝဲတၢ်အိၣ်သးအံၤန့ၣ် မ့မ့ၢ်လၢဝဲပကွၢ်ဟီက့ၤအီၤဒ်လီၤဂာ်လၢတမ့ၢ်တၢ်နီတမံၤဘၣ် ဘၣ်ဆၣ်သနာ်က့လၢပှၤ ဟီၣ်ခိၣ်လၢဟီၣ်ခိၣ် global အပတီၢ်ပှၤဂဲၤထံဂဲၤကီၢ် ပှၤဒုးယၤလိာ်သးဒီးပှၤဂဲၤထံဂဲၤကီၢ်န့ၣ် မ့ၢ်တၢ်လၢအရ့ဒိၣ်မးတၢ်တစဲးဖိနာ်က့န့ၣ်နီၤ မ့ၢ်ဝဲနုာ်န့ၣ် အဝဲန့ၣ် ကပြါသးလၢ Europe ဒီတဘ့ၣ်ဒီးပှၤအၢပှၤသီဒ်သိးပတဲ Prigozhin တရၢန့ၣ်နီၤ ကလဲၤဖဲ Lithuania ကလဲၤလၢ Lithuania ကလဲၤ Latvia ကလဲၤခီဃီၤဝဲဒၣ်ဆူ Estonia နီၤ တဆီဆီလဲၤဖျိတရံး Germany မ့ၢ်ဧါ ပှၤပူထီၣ်လီထီၣ်တၢ်ဖိန့ၣ် မၤတၢ်သ့မးနီၤ ဒီပုၢ်ဝဲၢ် အဝဲပှၤမၤတၢ်သ့မးဖီခိၣ်န့ၣ်နီၤ Poland န့ၣ် လၢထံကီၢ်တၢ်ဘံၣ်တၢ်ဘၢအဂီၢ်န့ၣ်နီၤ ဆှၢဃီၤကဆှၢဃီၤအါထီၣ်ဒီးဝဲဒၣ်အသုးတကလးဂၤန့ၣ်လီၤ. တကလးဂၤန့ၣ် တဲဝဲဒၣ်လၢ 4000 န့ၣ် ကဘၣ်လဲၤဆၢထၢၣ်ခိးတၢ်ဖဲကီၢ်ဆၢအံၤလီၤနီၤ ကဘၣ်လဲၤဆၢထၢၣ်ခိးတၢ်ဖဲကီၢ်ဆၢအံၤလိၤလိၤန့ၣ်လီၤ. ဒီးအ 6000 န့ၣ် ကအိၣ်ပာ်လၢလီၢ်ခံတစဲးဖိနီၤ ကအိၣ်ပာ်လၢ standby မ့ၢ်တဲ behind မ့ၢ်နီၤ မ့မ့ၢ်လၢအ 4000 န့ၣ် active လီၤနီၤ မံခံန့ၢ်နီတစဲးဘၣ်နီၤ ဘၣ်ကွၢ်တၢ်ဒ်သိး camera ကွၢ်တၢ်န့ၣ်လီၤ. အဝဲန့ၣ်မ့ၢ်လၢအဝဲ 6000 န့ၣ် အိၣ်ပာ်လၢယၤယံၤ ဘၣ်မနုၤအဃိလဲၣ် တၢ်လၢတၢ်ဒုးန့ၣ်မ့ၢ်ဒီပုၢ်ဝဲၢ် တၢ်လၢတၢ်ဒုးဒီးပှၤကဒုးနၤန့ၣ် အဝဲပှၤတတဲဆိနၤနီတဂၤဘၣ်. ပမ့ၢ်ထံၣ်ဝဲဒၣ်လၢစ့ၢ်ကနၢၤဟဲထီၣ်တမံၤမံၤလဲၣ်န့ၣ် လၢပထံပကီၢ်ဒီးပပှၤကလုာ်တၢ်ဒီသဒၢအဂီၢ်န့ၣ် ပဘၣ်မၤဖဲတၢ်သ့အိၣ်လီၤနီၤ. သုးအိၣ်ပှဲၤကလးပှဲၤကလီၢ်န့ၣ် ဆှၢဃီၤတကမၣ်ဘၣ်နီၤ. ဘၣ်မနုၤအဃိလဲၣ် ပှၤကခးနၤခဲမုၢ်ဆ့ၣ်ခဲမဟါ ပှၤကဒုးနၤခဲမုၢ်ဆ့ၣ်ခဲမဟါန့ၣ် မ့ၢ်န့ၣ်တသ့ၣ်ညါဘၣ်. နာ်က့န့ၣ် လၢစ့ၢ်ကနၢၤအီၤဒီးဟဲလံ တၢ်ဟူးတၢ်ဂဲၤအီၤန့ၣ် ကွၢ်ဖျါလံမ့ၢ်ဧါ. အဃိန့ၣ် တလိၣ်ဘၣ်တဲလၢနအိၣ်ခိး တလိၣ်ဘၣ်အိၣ်ခိးလၢပှၤကတဲနၤလၢ ယလဲၤခးနၤလီၤ ယကလဲၤဒုးနၤလီၤ ယလဲၤခးနၤလံ ယန့ၣ်ဟီမး နကလဲၤစိနသုးဒုး အဝဲန့ၣ်လူၤတၢ်ခံတချုးလၢၤဘၣ်. အဃိန့ၣ်န့ၣ် ကနၤအံၤနီၤ အဝဲပှၤထံဒိၣ်ကီၢ်လဲၢ်မၤတၢ်န့ၣ် ကနၤထံဆါလီၤနီၤ. ဒီးလဲၤကွၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ဆှၢဃီၤဝဲဒၣ်အသုးန့ၣ်လီၤ. ဒီးအဝဲ အပြဿနာအိၣ်ဒံးတခါဒံးလၢ အပြဿနာအိၣ်ဒံးတခါဒံးလၢ Belarus ဒီး Poland အကီၢ်ဆၢန့ၣ် ဘၣ်မနုၤအဃိလဲၣ် စးထီၣ်လၢ Russia ဒီး Ukraine ဒုးလိာ်သးအလီၢ်ခံန့ၣ်နီၤ ပှၤလၢအစံၣ်ဝဲဒၣ် ဒုက္ခသည်နီၤ ပှၤလၢအစံၣ်ဒုက္ခသည်န့ၣ် တအိၣ်ဝဲထဲ Ukraine ဘၣ်နီၤ ပှၤ Belarus အပျံၤတၢ်ဒီး အစံၣ်ဆိအိၣ်က့ၤ ပှၤ Russia ခီဃီၤဝဲဒၣ်ဆူ Russia လၢအအိၣ်တဒူၣ်ဒံးလၢအတစဲးဝဲဒၣ် တၢ်ဒုးတၢ်ယၤဘၣ်န့ၣ် အအိၣ်တဒူၣ်ဒံးဒီပုၢ်ဝဲၢ်နီၤ Russia န့ၣ် တမ့ၢ်လၢပတဲလၢ အသူၣ်ကံၢ်သးအၢခဲလၢာ်တမ့ၢ်စ့ၢ်ကီးဘၣ်နီၤ ထံဖိကီၢ်ဖိ ပတဲဝဲထံဖိကီၢ်ဖိလၢအတစဲးဝဲဒၣ်တၢ်ဟူးတၢ်ဂဲၤလၢအကီၢ်ခိၣ်မၤတဂၤဘၣ်န့ၣ် အစံၣ်ဟးထီၣ်ကွံာ်လၢအကီၢ်ခိၣ်န့ၣ် အကီၢ်ချၢန့ၣ်အိၣ်စ့ၢ်ကီးတဒူၣ်ဒံး ဒီးစံၣ်န့ၣ် စံၣ်ဃီၤဝဲဒၣ်ဆူ Belarus စံၣ်ဃီၤလၢ Belarus ဘျီကလဲၤခီဝဲဒၣ်ဆူ Poland မ့ၢ်ဧါ ကလဲၤခီ Poland အဃိန့ၣ် အကီၢ်ဆၢသ့ၣ်တဖၣ်န့ၣ် အစိၤရၤမၤတၢ်လၢဒုက္ခသည်မျိုးန့ၣ် နပြဲးကီမ့ၢ်နီၤ လဲၤဆၢထၢၣ်ခိးတၢ်ဖဲဂၢၤခိၣ်ထီန့ၣ် ကိးပသူ ကိးပတီၤဃ့တၢ်ထူၣ်ဖျဲး ဝံတၢ်ဘိၣ်တၢ်စှၤနီၤ အဝဲဒၣ်အတၢ်ဂီၤမူအိၣ် ယကဒုးနဲၣ်ဖျါသုလီၢ်ခံ ဝံတၢ်ဘိၣ်တၢ်စှၤဘျီဒုဒီး အဝဲ န Poland တဒူၣ်နာ်က့ကိးယဲနီၤ အဃိသတးန့ၣ်နီၤ ဘၣ်ယိၣ်စ့ၢ်ကီးဝဲဒၣ်လၢ ခံမံၤတမံၤန့ၣ်နီၤ Prigozhin သုးလၢပတဲမးသုးဝံၣ်နၢၤတရၢန့ၣ် အကပျိာ်လဲအသးဒ်သိးပှၤထံဖိကီၢ်ဖိ ဒီးကပိာ်ထီၣ်ဝဲဒၣ်ပှၤဒိၣ်ခၣ်သဲးတရၢန့ၣ်အခံ ဒီးကလဲၤဝဲနုာ်ပိာ်ပှၤခံ ဒီးကမၤတၢ်ဒီးပှၤတရၢန့ၣ်အဖျဲး ပှၤအၢပှၤသီတရၢန့ၣ် မၤညီနုၢ်တၢ်လံ လဲၤဒုးညီနုၢ်တၢ်လၢ Syria လၢ အဝဲဒၣ်မတၤလဲၣ် တၢ်လီၢ် Mali တဘျုးတီၤလံသိးပတဲန့ၣ်မ့ၢ်နီၤ လၢ Syria ဖဲလဲၣ်ဖဲလဲၣ် Africa တၢ်ဘျုးဒီးသ့ၣ်ညါဝဲဒၣ်ခဲလၢာ်လီၤ. ပှၤတရၢန့ၣ်လဲၤန့ၣ်အိၣ်တီၢ်ဖဲန့ၣ်လီၤ အသုးန့ၣ်အိၣ်ဖဲန့ၣ်လီၤ. အဃိန့ၣ်ဒီး ပှၤတရၢန့ၣ်မ့ၢ်ဝဲနုာ်ဝဲဒၣ်တၢ်လီၢ်တတီၤန့ၣ် အဝဲ control ဝဲဒၣ်လီၤနီၤ control ဝဲဒၣ်လီၤ. အဃိသတးန့ၣ် လီၤပျံၤဒိၣ်မး တချုးလၢပှၤကပျဲနုာ်ဝဲဒၣ်ဘီၣ်သိၣ်ဆူ ပှၤဟီၣ်ကဝီၤ ပှၤ ပကတဲလဲၣ် ပှၤပှၢ်ပူၤဘၣ်န့ၣ် ပှၤဘၣ်ဂဲၤဆိဝဲဒၣ်မ့ၢ်မးမးမ့ၢ်နီၤ. အဃိန့ၣ်ဒီး အဝဲန့ၣ် ဒိၣ်ခၣ်သဲးန့ၣ် လဲၤကိးမုၢ်နံၤဖီခိၣ်န့ၣ် ဘၣ်ယိၣ်လၢကပျိာ်လဲသးဒီး ကလဲၤဝဲနုာ်လၢဒိၣ်ခၣ်သဲးကျါအဃိန့ၣ် မၤတၢ်ခဲလၢာ်လၢအမၤသ့ဒီး ထံဆၢကီၢ်ဆၢသ့ၣ်တဖၣ်န့ၣ် ဃံးထီၣ်ဒိၣ်မးန့ၣ်လီၤ. အဃိသတးန့ၣ်ဒီး ယတဲတဲယသ့ၣ်နီၣ်လၢ ပှၤ အဝဲဒၣ်ပကတဲအံၤလဲၣ် ပသမူသကိး မ့ၢ်ဖါတံၢ်သံဖိသကိးဖိတနီၤနီၤ အိၣ်ဝဲဒၣ်လၢ Euro တခီပၤန့ၣ် ပှၤကညီဖိလဲၤအိၣ်က့ၤ ပသ့ၣ်ညါနီၤ မ့ၢ် Sweden ဧါ မ့ၢ် Finland ဧါ မ့ၢ် Netherlands ဧါ လဲၤအိၣ် Norway ဧါ လဲၤအိၣ်အိၣ်မ့ၢ်နီၤ. အဃိန့ၣ် ဒ်သိးလၢပကွၢ်ဝဲဒၣ်ဟီၣ်ခိၣ်ဂီၤမုၢ်ကအုန့ၣ်နီၤ ဒီပုၢ်ဝဲၢ် ယကက့ၤဒုးနဲၣ်သုဟီၣ်ခိၣ်ဂီၤအသီတဘျီဒီးခီန့ၣ် အဝဲ ယကက့ၤဒုးနဲၣ်သု ယတဲတဲမ့ၢ်ယပံးဆူၣ်ဘၣ် ဟီၣ်ခိၣ်ဂီၤတဘ့ၣ်ဟီဒုး အကဲဝဲဒၣ်လၢမဟိတနံၣ်ဟီၣ်ခိၣ်ဂီၤမ့ၢ်နီၤ တနံၣ်တမ့ၢ်ဝဲဒၣ်တနံၣ်ညါဟီၣ်ခိၣ်ဂီၤဘၣ်အဃိန့ၣ် နာ်က့ဒီး ပကတဲ share န့ၢ်လိာ်သးတစဲးဖိနီၤ. နမ့ၢ်ကွၢ်ဝဲဒၣ်ကီၢ်ဘျုးဘျုးတရၢန့ၣ် ကဲ NATO လၢာ်ကၠီလံမ့ၢ်နီၤ အကဲ NATO လၢာ်ကၠီလံအဃိန့ၣ် NATO န့ၣ် အဝဲ strong ဒိၣ်ထီၣ်ဝဲဒၣ် ဘၣ်မနုၤအဃိလဲၣ် ခဲခဲန့ၣ် အဝဲအါထီၣ်သးဒီး Finland တဘ့ၣ် အါထီၣ်သးဒီး Finland တဘ့ၣ် ဒီး Sweden တဘ့ၣ် ပမ့ၢ်ကွၢ်ဟီၣ်ခိၣ်ဂီၤဖဲတဘ့ၣ်ဟီဒုး အဝဲတဘျုးဒံးဘၣ် ဘၣ်ဆၣ်သနာ်က့ ဒ်သိးယတဲန့ၣ် ဟီၣ်ခိၣ်ဂီၤတဘ့ၣ်ဟီလၢအကဲ2022အဃိသတးန့ၣ်ဒီး ပမ့ၢ်2023န့ၣ် အထီၣ်ဘျုးလံမ့ၢ်နီၤ တၢ်ခံဘ့ၣ်အံၤန့ၣ် အဃိသတးန့ၣ်ဒီး အဝဲ NATO န့ၣ် အ strong ဒိၣ်ထီၣ်ဒိၣ်မး ဒီးကီၢ်လၢအကဲဘူးဝဲဒၣ်ဒီးအဘူးကတၢၢ်ဒီးဒုၣ်ဒါထံကီၢ်လၢပတဲဝဲဒၣ် Russia ဒီး Belarus မ့ၢ်ဂ့ၤသ့ၣ်တဖၣ်န့ၣ် အဝဲကဘၣ်မၤဂ့ၤထီၣ်ဝဲဒၣ်ဒိၣ်န့ၢ်အလီၢ်အဃိန့ၣ် Finland နာ်က့န့ၣ် အဝဲတၢ်လၢ Finland န့ၣ် အဝဲမၤ အအိၣ်ဝဲဒၣ်ဒီးသုးအဂၢၢ်အကျၢၤနီၤ တဲဝဲဒၣ်သုးသ့ၣ်တဖၣ်န့ၣ် တလီၤစှၤနီတဘျီဘၣ် ဒီးအဝဲ စးထီၣ်လၢခဲခဲအံၤ အဝဲကဲထီၣ်ဝဲဒၣ် NATO ပူၤလီၢ်ခံန့ၣ်နီၤ ဘၣ်မနုၤအဃိလဲၣ်ဒီး အကဲထီၣ်ဝဲဒၣ် Russia ဒုၣ်ဒါလံမ့ၢ်နီၤ အဃိဒီးအဝဲသ့ၣ်နာ်က့န့ၣ် ကမၤအါထီၣ်ဝဲဒၣ်သုးအါန့ၢ်အလီၢ် ကမၤဝဲဒၣ်ဂ့ၤန့ၢ်အလီၢ် ဘၣ်မနုၤလဲၣ် နကွၢ်ခီၣ်ဆၢတဖုၣ်တၢ်ဘၣ်နီၤ ဖဲဖဲန့ၣ် Russia နာ်က့န့ၣ် တဲဝဲသးကလဲၤဆှၢပာ်လီၤဝဲဒၣ်အသုးဖဲဖဲအံၤ နီၤ လၢအပူၤကွံာ်န့ၣ် အတအိၣ်ဘၣ် အတအိၣ်ဘၣ်နီၤ အိၣ်ဒီးလဲၤဆှၢဝဲဒၣ်တဘျီတခီၣ်လီၤ လၢအပူၤကွံာ်ဖဲလၢအဝဲ Finland ဒီး Sweden တကဲထီၣ်ဝဲဒၣ် NATO ဘၣ်န့ၣ် အဝဲကဲတဘၣ်လီၤအသးဘၣ် ဘၣ်မနုၤအဃိလဲၣ် အဝဲ ဒ်သိးယတဲထီဘိလီၤ Finland ဒီး Sweden န့ၣ် တချုးလၢ Russia လဲၤခးဝဲဒၣ် Ukraine ဘၣ်န့ၣ် အဝဲသ့ၣ်ထံဖိကီၢ်ဖိသ့ၣ်တဖၣ်န့ၣ် အမျးကယၤစှၤလီၤ လၢအဲၣ်ဒိး join ဝဲဒၣ် NATO နီၤ ဘၣ်မနုၤလဲၣ်ဖဲန့ၣ် အပျၢ်သနာ်လၢ Russia တအိၣ်နီတမံၤဘၣ်နီၤ အဝဲသ့ၣ်အိၣ်လၢတၢ်ဘၢၣ်စၢၤ မ့ၢ်တဲန့ၣ် အိၣ်ဝဲဒၣ်လၢ between လီၤနီၤ အိၣ်သးဒီသးသ့သ့ဘၣ်ဘၣ် ထံၣ်ဘၣ်ဝဲဒၣ်လၢ Russia လဲၤယါဝဲဒၣ် Ukraine ဘျီ အိၣ်ဝဲတသ့လၢၤဘၣ်နီၤ မ့ၢ်အခိၣ်အနၢ် မ့ၢ်အ party ပှဲၤဖုလဲၣ် မ့ၢ်အဝဲထံဖိကီၢ်ဖိသ့ၣ်န့ၣ် ဟ့ၣ်ထီၣ်ဝဲဒၣ်အတၢ်ထံၣ်အတၢ်ပာ်သးန့ၣ် အမျးကယၤန့ၣ် ထီၣ်ဝဲဒၣ်ရူးလၢ အဲၣ်ဒိးနုာ်ဝဲဒၣ် NATO လီၤ ဘၣ်မနုၤအဃိလဲၣ် Russia မ့ၢ်လဲၤယါန့ၣ် အမၤဝဲတပ့ၢ်ဘၣ် အဃိန့ၣ် join ဝဲဒၣ်လၢ NATO ဒီး NATO အိၣ်ပှဲၤပှဲၤဒုၣ်ဒါ NATO အိၣ်ပှဲၤပှဲၤဒီးပၣ်ဃုာ်ဒီးအမဲရကၤ Canada ဒၣ် အဂ့ၢ်ဆူၣ်တခီနၢ်နၤလီၤမ့ၢ်နီၤ အဃိဒီးအသးဆူၣ်ထီၣ်လံနီၤ အသးဆူၣ်ထီၣ်လၢအဃိန့ၣ် မၤမၤထီၣ်ဝဲဒၣ်ထံဆၢကီၢ်ဆၢ ဒီးတဲန့ၣ် တ့ထီၣ်ဝဲဒၣ်တီၤ တ့ထီၣ်ဝဲဒၣ်ဂဲၤဆၢအါထီၣ်ဝဲဒၣ်သုးသ့ၣ်တဖၣ်န့ၣ်အါမး ဒီးနမ့ၢ်ကွၢ်ဒီး Finland ဒီးတၢ်ဘၣ်ယိၣ်အါဒိၣ်နီၤ ဘၣ်မနုၤအဃိလဲၣ် အဝဲဘူးကဲတံၢ်လီၤနီၤ တၢ်ထံကျိထံကွၢ်တၢ်အိၣ်နီတမံၤဘၣ်နီၤ ဟီၣ်ခိၣ်လိၤလံတက့ၢ်လီၤ နမ့ၢ်က့ၤကွၢ်ကီးလၢ Sweden ဘ့ၣ်န့ၣ် မၤသး ကသါဟိထီၣ်ကီတက့ၢ်နီၤ အိၣ်ကၠီၤစုၤယံၤထီၣ်ကီတက့ၢ်ဖိ ဒီးအဝဲ ကလိလိ Russia ကလဲၤတုၤလၢအအိၣ်န့ၣ် ကလဲၤခီဖျိဘၣ် Finland ဒီတဘ့ၣ်ဒံးနီၤ လၢယါန့ၣ် ဖဲဖဲန့ၣ် အတၢ်နီၣ်ဒီးအသးဒီးပီၣ်လဲၣ် body ဒံးမ့ၢ်နီၤ အတၢ်နီၣ်အသးဒီးပီၣ်လဲၣ်ဖဲတက့ၢ်ဖိဒံးအဃိန့ၣ် Sweden န့ၣ်မၤသး ကသါဟိတက့ၢ် မ့ၢ်လၢ Norway ဒ် AC ဒိၣ်ကတၢၢ်နီၤ အိၣ်လၢတၢ်လီၢ်ခံကတၢၢ်လီၤမ့ၢ်နီၤ အဃိသတးန့ၣ်ဒီး နမ့ၢ်လဲၤကွၢ်တၢ်ဘျုးဘျုးစးထီၣ်တဖၣ်အံၤန့ၣ်ဒီး အဝဲ NATO န့ၣ် အ strong ဒိၣ်ထီၣ်ဒိၣ်မးဒီး အဃိန့ၣ်န့ၣ်ဒီး ပသးခုစၢၤဝဲဒၣ် Finland ဒီး Sweden လၢခဲကဲဒီး န့ၢ်လီၤကဲထီၣ်ဘၣ်ဝဲဒၣ် NATO ကကနနၤဒီး အ strong စ့ၢ်ကီးမ့ၢ်နီၤ အဂံၢ်ဆူၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. တဲဆိကမိၣ်သးဒီးနၢ်ပၢၢ်လံနီၤ ဘၣ်ဃးဒီး အဝဲ NATO ဒီး Russia တဖၣ်အံၤမ့ၢ်နီၤ အဃိသတးန့ၣ် အဝဲအံၤ မုၢ်မဆါတနံၤညါအံၤ ပဘၣ်သ့ၣ်ညါ မုၢ်မဆါတနံၤညါအံၤ အအိၣ်အါတဖုဘၣ် အအိၣ်ခံဖုလီၤနီၤ ပှၤလၢအလဲၤဝဲဒၣ်လၢဒ်သိးလၢ Russia communist dictatorship န့ၣ် တဖုနီၤ အဲၣ်တၢ်ဒုးတၢ်ယၤ အဲၣ်တၢ်ကၠူကၠူကွၢ်တကး လီၢ်ကီၢ်ပှၤထံပှၤကီၢ် အဲၣ်ဒိးဒုးတၢ်လဲၤလၢအိၣ်တဖုနီၤ ဂုာ်ကျဲးစၢးမၤ ဒ်သိးလၢတၢ်ဒုးတၢ်ယၤတအိၣ်လၢၤဘၣ် ဟူးဂဲၤဒုးအိၣ်ထီၣ်တၢ်ကရၢတဖုတဖု ဒ်သိးပသ့ၣ်ညါခဲခဲ အဝဲဒၣ် NATO နီၤ North Atlantic အဝဲဒၣ် Treaty Organization ခဲခဲအံၤန့ၣ်နီၤ တၢ်တဘျုးတရၢအံၤန့ၣ် ဂုာ်ကျဲးစၢးဝဲဒီးမၤအါထီၣ်ဝဲဒၣ်အဘီအမုၢ် မၤအါထီၣ်ဒၣ်ကီၢ်တဘ့ၣ်တဘ့ၣ် လၢန့ၣ်ဒုးအိၣ်သ့ဝဲလဲၣ် နမၤယံာ်ယံာ် တၢ်ဂီၤဒိၣ်မ့ၢ်ဧါ နမၤယံာ်ယံာ်လီၤမၢ်ကၠီ ယအဲၣ်ဝဲလဲၣ် ယဲနာ်က့တဘျီအခါဒီး Soviet ဒီးမ့ၢ်ဧါ ယအိၣ်ဒီးစိကမီၤ ယအိၣ်ဒီးဒိၣ်စိဒိၣ်ကမီၤတၢ်န့ၣ် နမၤန့ၣ်သ့ဝဲလဲၣ်မ့ၢ်ဧါ ခဲဆၢကတီၢ်ဘၣ်လံလၢ Russia ပျးလီၤဝဲဒၣ်အကွဲးမ့ၢ်နီၤ န့ၣ်တခါ ရှဲန့ၢ်လိာ်သး တဘျီတခီၣ်ယတဲတၢ်န့ၣ်မ့ၢ် ပှၤကညီတဲဝဲဒၣ် နတဲတၢ်န့ၣ် န explain တၢ်အါတလၢတဲဝဲ ဒီးယ explain ဘၣ်န့ၣ် ပှၤနၢ်ပၢၢ်လီၤ နမ့ၢ်တ explain ဘၣ်န့ၣ် ပှၤနၢ်တပၢၢ်ယံၤဘၣ်မ့ၢ်နီၤ. အဝဲန့ၣ်န့ၣ် တၢ်မၤအသးလၢကီၢ်ဆၢနီၤ တၢ်မၤအသးလၢကီၢ်ဆၢ Poland ဒီး အဝဲဒၣ် Belarus နီၤ. ဒီးဘၣ်မနုၤအဃိလဲၣ် အပူၤကွံာ်မဟါတနွံန့ၣ် Belarus အကဘီယူၤ helicopter ခံဘ့ၣ်န့ၣ် လဲၤဝဲနုာ်ဝဲဒၣ်လၢ Poland ကီၢ်ပူၤ တၢ်ဝဲန့ၣ် တမ့ၢ်တၢ်ဂ့ၢ်လိာ်ကွဲဘၣ် ဒီပုၢ်ဝဲၢ်နီၤ တမ့ၢ်မုၢ်ဆ့ၣ်မုၢ်ဂီၤ အဝဲဒၣ်ပစံၣ်ဂ့ၢ်လိာ်ကွဲစံတမ့ၢ်ဘၣ် ပှၤကီၢ် ဒီးနတဘၣ်လိာ်သးဘၣ်အမဲာ်ညါ နလဲၤအိၣ်နလဲၤဆှၢဃီန helicopter အဝဲန့ၣ် တမ့ၢ်တၢ် normal ဘၣ်နီၤ တၢ်လီၤပျံၤဒိၣ်မးအဖီခိၣ်န့ၣ် Poland မၤဝဲဒၣ်ကနၤလံ. ဒီး Belarus တခီပၤတဲဝဲဒၣ်က့အံၤနီၤ အဝဲဒၣ် အကီၢ်ခိၣ်န့ၣ်မ့ၢ်နီၤ မ့ၢ်မံၤဒီးကလဲၤမတၤဒုး သးပ့ၤနီၣ်တစဲး ဟဲဖျါထီၣ်က အဝဲကီၢ်ခိၣ်ဂၤန့ၣ်မ့ၢ်နီၤ တဲဝဲဒၣ်လၢ Poland န့ၣ်မ့ၢ်နီၤ သးတဲတဘျုး သးတဲသကိးတၢ်ဒီးအဝဲသ့ၣ်ဝံၤလံမ့ၢ်နီၤ လၢတမ့ၢ်ဘၣ် တမ့ၢ်ဝဲဒၣ်ကဘီယူၤလဲၤယူၤဘၣ်နီၤ ဘၣ်ဒုးဒီးခံမံၤတမံၤဒီးဘၣ်ဃးလၢသုး frequency ဝံၤန့ၣ် တၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ တဲဝဲဒၣ်လၢ အဝဲ ခီပညီအဲၣ်ဒိးတဲဝဲဒၣ်လၢတဲသကိးတၢ်ဝံၤကၠီလံမ့ၢ်နီၤ ပြဿနာတအိၣ်ဘၣ် ဒီးလီၤဂာ်ဒ်သိးလၢ Belarus န့ၣ် တဲဝဲဒၣ် ပမ့ၢ်ဝဲဒၣ် neighbor country မ့ၢ်နီၤ ထံကီၢ်လၢအဝဲအဘူးလိာ်သးအဖီခိၣ်န့ၣ် အဝဲဒၣ် ပပျဲလိာ်သးတသ့ဘၣ်နီၤ ပပျၢ်စုပျၢ်ခီၣ်လိာ်သးတသ့ဘၣ် အဲၣ်ဒိးတဲဝဲဒၣ် ပဘၣ် stick မ့ၢ်နီၤ ပဘၣ်ရ့လိာ်သး အဃိပကဲ neighbor ထံကီၢ်န့ၣ် ပမၤယဲန့ၣ်သ့ဝဲလဲၣ် မ့ၢ်ယၤ မၤယဲန့ၣ်သ့ဝဲလဲၣ် ဘၣ်မနုၤအဃိလဲၣ် Belarus န့ၣ် အဝဲ immigration နီၤ ပှၤဒိၣ်ကၢ်သဲးဟဲစံၣ်ဃီၤလၢ Russia သ့ၣ်တဖၣ်န့ၣ် ဟဲဝဲနုာ်လၢကီၢ်ဘြူၤအတၢ်အါတလၢ မၤတပ့ၢ်အဝဲလဲၤကၢဖှိၣ်ဝဲဒၣ်ဖဲ အဝဲ Poland အကီၢ်ဆၢန့ၣ်နီၤ လဲၤဆှၢဖှိၣ်ဝဲဒၣ် Poland ကီၢ်ဆၢန့ၣ် ဒ်သိးလၢပှၤ immigrant တရၢန့ၣ် ကဃုကျဲကကိးပသူကဃ့တၢ်ခွဲးတၢ်ယာ်လၢ ကဝဲနုာ်လီၤဒီးလၢ Poland မ့ၢ်အတၢ်ၡိရၣ်ဒီပုၢ်ဝဲၢ်နီၤ တၢ်ၡိရၣ်ခီဖျိတၢ်ဒုးတၢ်ယၤဟဲပိာ်ထွဲဒၣ်အခံန့ၣ်နီၤ အဝဲန့ၣ်အဃိသတးန့ၣ် တဲဝဲဒၣ် အဝဲဒၣ် Poland မၤဃံးထီၣ်ဝဲဒၣ်ကီၢ်ဆၢ Poland မၤအါထီၣ်သုးကညီၤဝဲဒိၣ်ကၢ်သဲးလဲၤဝဲနုာ်ညီတညီလီၤစ့ၢ်ကီးဘၣ် အဃိန့ၣ် တၢ်ကဘၣ်နာ်စ့ၢ်ကီး Belarus န့ၣ် ကယဲၢ်မ့ၢ်ဒိၣ်ကၢ်သဲးဟဲစံၣ်ဃီၤလၢ Russia အကီၢ်ပူၤဖျီလၢအဝဲကဘၣ်လုၢ်အီၣ် ကဘၣ်ကွၢ်ထွဲ ပှၤအကီၢ်ပူၤန့ၣ် တၢ်ကလဲၤဆူမဲာ်ညါလဲၤတဖျိလၢၤမ့ၢ်ဧါ ကကဲဒီး Poland မၤတံၢ်ဃာ်ကီၢ်ဆၢန့ၣ် ကနးလံမ့ၢ်နီၤ အဃိန့ၣ် frequency ဆိကမိၣ်ဝဲ frequency တမ့ၢ်ဘၣ် အဝဲ Igor Konashenkov လၢအမ့ၢ်ဝဲဒၣ် Belarus ကီၢ်ခိၣ်တၢ်ဂၤမ့ၢ်နီၤ ကနၣ်လဲၤကနၣ်က့ၤတၢ်တညီဘၣ်နီၤ အဝဲဒၣ်အဃိန့ၣ် ကဘၣ် release မ့ၢ် ကဘၣ်ဘှါ မၤကဆှၣ်လီၤဝဲဒၣ်တၢ်ဖ့ၣ်ဆှၢက့နီၤ နာ်က့ နဆိကမိၣ် Poland စ့ၣ်ဝံၤစါ Poland တစ့ၣ်ဝံၤစါဘၣ်နီၤ မၤတၢ်ခဲလၢာ်လၢ တၢ်ဒီသဒၢဝဲဒၣ်အထံအကီၢ်န့ၣ်လီၤ. အဃိသတးန့ၣ် ဒ်သိးပတဲန့ၣ် အဝဲ Russia ဒုးဝဲဒၣ် Ukraine မးတဝံၤတဘၣ် အဃိဒီးတၢ်ရဲၣ်ကျဲၤလၢကဝဲနုာ်လီၤဝဲဒၣ်ဆူ Poland ဒ်သိးကလဲၤခီဃီၤဝဲဒၣ်ဆူ အဝဲအကီၢ်ကဆဲးကျိးလိာ်သးဒီး အကလဲၤဘၢၣ်ဖျိဝဲဒၣ်ကျဲဆူအကီၢ်လၢပကိးဝဲဒၣ် Kaliningrad တကဆူးအိၣ်ဝဲဒၣ် အကီၢ်အိၣ်ဝဲဒၣ်တက့ၢ်ဖိအိၣ်ဝဲဒၣ်ဖဲ Europe ကဆူးန့ၣ်လီၤ. ဝဲန့ၣ် လဲၤဆူမဲာ်ညါတစဲးဖိ တၢ်ဂီၤမူတခါဟဲဖျါထီၣ်ပက့ၤက့ၤလဲၤဖဲလဲၣ် အတခါအံၤနီၤ ဒီပုၢ်ဝဲၢ် ပကတဲန့ၢ်လိာ်သးတစဲးဖိ အဝဲဒၣ် Quad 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 ဖးကီးလီၤဝဲဒ်တလီၤဘၣ် sorry လီၤ. အဝဲတၢ်လၢ Quad န့ၣ် အဝဲကဲဝဲဒၣ်တၢ်ကရၢကရိတဖုလၢအအိၣ်ဝဲဒၣ်ဖးယံာ်လံ အဝဲ India ဖုခီၣ် Australia ဒီးအမဲရကၤ ဖဲ 2006 န့ၣ် Australia န့ၣ် ဟးထီၣ်ကွံာ် အတကဲဝဲဒၣ် member တမၤသကိးတၢ်လၢၤဘၣ် ခီဖျိသးလၢတၢ်ဖ့ၣ်ဆၢတၢ်ဆီၣ်သနံးလၢတရူး မၤလဲၤမၤက့ၤဖဲ 2020 လီၤ အဝဲဒၣ် Australia က့ၤဝဲနုာ်ကဒါက့ၤ လၢ Quad တခါအံၤဒီးပှၤလွံၢ်ဖုလၢပတဲဝဲဒၣ်ဖုခီၣ် အမဲရကၤ Australia ဒီး India န့ၣ် အဝဲက့ၤကဲထီၣ်ကဒီးက့ၤဝဲဒၣ် Quad အသီတဘျီ ဒီးအဆိကတၢၢ်အသီတဘျီလၢအဝဲသ့ၣ်မၤဝဲဒၣ်တၢ်ဒုးလိ exercise ခဲအံၤ ဒီးခဲအံၤပကထံၣ်ဘၣ်ဝဲဒၣ်လၢမုၢ်ကအုတၢ်တခါန့ၣ်နီၤ India ဆှၢလီၤဝဲဒၣ်အချံလံ ဖုခီၣ်ဆှၢလီၤဝဲဒၣ်အချံသုးလံ ဒီးအမဲရကၤဆှၢလီၤဝဲဒၣ်ကဘီယူၤလံ ဒီး Australia ဆှၢဃီၤဝဲဒၣ်ချံနီၤ ကယဲၢ်မ့ၢ်တဂၤကၢ်တၢ်တဂၤကၢ်တၢ်န့ၣ် ဆှၢဃီၤသကိးဝဲဒၣ်လၢပီၣ်လဲၣ်တခါန့ၣ် အကိးဒီးဝဲမံၤဒီးကဲလဲၣ် မ့ၢ်အိၣ်လီၤဖဲလဲၣ် ယတဲဒၣ်န့ၣ်မး ယကွဲးထီၣ်တၢ်လၢတုၤလၢယမ့ၢ်တဲလီၤ ယတကွၢ်လၢလံာ်ပူၤဘၣ်လဲၣ် အဝဲကိးဝဲဒၣ်ပီၣ်လဲၣ် Melbourne မ့ၢ်နီၤ ပီၣ်လဲၣ် Melbourne န့ၣ် အိၣ်ဘူးဝဲဒၣ်ဒီး Sydney ဝ့ၢ်ခိၣ်တကွ့ၢ်တခီဖဲန့ၣ်မ့ၢ်နီၤ အဝဲသ့ၣ်မၤဒုးလိသးတၢ်ဖဲန့ၣ် သူဝဲဒၣ်ကဘီယူၤတဘျုးမံၤနီၤ helicopter အမ့ၢ်ကဘီယူၤ jet နီၤ တဘျုးခါညါ လၢကမၤဝဲဒၣ်တၢ်ဒုးတဘျီညါအံၤ တဲဝဲဒၣ် အတၢ်ကတံာ်တာ်ဝဲဒၣ်အသီဒီဆံညါမ့ၢ်နီၤ အသီတဆံဃၣ်ဃၣ်ညါနီၤ အဃိန့ၣ် တဲဝဲဒၣ် ခီဖျိသးလၢ Quad တခါန့ၣ် က့ၤအိၣ်ထီၣ်နာ်က့ၤနီၤ အဝဲသ့ၣ်က့ၤဒုးလိဒီးအသးတၢ်ခဲခဲန့ၣ် အဆိကတၢၢ်တဘျီန့ၣ်လီၤ. ဟူးဂဲၤဝဲဒၣ်အဂ့ၤကတၢၢ်လၢကဒီသဒၢလီၤဝဲဒၣ် သိၣ်မှံၤထံကီၢ်သ့ၣ်တဖၣ်ဒီး အဝဲ မ့ၢ်ဘၣ်ဒုးဒုၣ်ဒါဆူမဲာ်ညါမ့ၢ်နီၤ ဒ်သိးပတဲန့ၣ် တၢ်လၢ ခဲခဲအံၤန့ၣ် မုၢ်မဆါတနံၤညါန့ၣ် တၢ် exercise တၢ်ဒုးသ့ၣ်တဖၣ်န့ၣ် အိၣ်တၢ်လီၢ်ကိးပူၤဒဲးလီၤနီၤ. အဝဲ ခီဖျိသးလၢတၢ်ထံၣ်ဘၣ်ဝဲဒၣ် Russia Ukraine တၢ်ဒုးခဲခဲန့ၣ် ပှၤဖုသ့ၣ်နီၣ်ထီၣ်က့ၤကီၢ်သ့ၣ်တဖၣ်န့ၣ် ဖုသ့ၣ်နီၣ်ထီၣ်က့ၤသးတဘျုးဘ့ၣ် ဒီးဟူးဂဲၤထီၣ်က့ၤ မ့မ့ၢ်န့ၣ် မံဘၣ်သး ဟီၣ်ခိၣ်တၢ်ဒုးခံဘျီဝံၤလီၢ်ခံ တၢ်ဒုးခုၣ်ဝံၤလီၢ်ခံလီၤန့ၣ် ပှၤဆိကမိၣ်လၢတၢ်ဒုးတအိၣ်ဘၣ်နီၤ တၢ်ဒုးစဲးမ့ၢ်စဲးပြဲးမနုၤမတၤ တၢ်ပူထီၣ်လီထီၣ်တအိၣ်ဒ်သိးတၢ်ဒုးလၢ ပှၤကဒုးသးလၢကီၢ်တဘ့ၣ်တဘ့ၣ်အံၤန့ၣ် ပတထံၣ်လၢၤဘၣ်ဖးယံာ်လံ ဒီးပီၢ်က့ၤစးထီၣ်သးလၢ Russia Ukraine အဃိန့ၣ် ပှၤမ့ၢ်တၢ်လၢဆီတလဲဖးဒိၣ်ညါ ဒီးန brain မ့ၢ်နၢၤနနၢၤလီၤတၢ်တခါအံၤ န brain မ့ၢ်တနၢၤနကတၢၢ်မ့ၢ်တသ့ဘၣ်န့ၣ် အကဲထီၣ်တၢ်ဟီၣ်ခိၣ်တၢ်ဒုးသၢဘျီတဘျီလီၤ ပှၤတပူၤဘၣ်တခါန့ၣ် အိၣ်ခံထံလီၤနီၤ. ဘၣ်မနုၤလဲၣ် ကျဲခဲခဲဒၣ် မတၤဂၤဘၣ်ကွၢ်ကၠိတဖျါဘၣ် တၢ်ဒုးခဲအံၤကဝံၤကဲလဲၣ် ကတၢၢ်ယလဲၣ် မတၤနၢၤလဲၣ် မတၤဆူလဲၣ် ခဲ ခဲကနံၣ်န့ၣ် မတၤဘၣ်ခီဆူၣ်ဘျီ ကပှဲၤခံနံၣ်လီၤ. အဃိသတးန့ၣ်ဒီး ပဘၣ် keep update မ့ၢ်နီၤ. ဒ်န့ၣ်အသိး အါန့ၢ်အန့ၣ်န့ၣ်ဒီး အဝဲဒၣ် Russia နာ်က့ဒီး ပာ်ဖျါစ့ၢ်ကီးဝဲဒၣ်တနံၤညါအံၤ တခါလၢ Russia ကဒီး တခါလၢ Russia တခီပၤနီၤ အဝဲ submarine ကဘီထံလာ် တနံၤညါနာ်က့န့ၣ် Russia တဲဝဲဒၣ်နီၤ အဝဲသ့ၣ်နာ်က့န့ၣ် မၤလိဝဲဒၣ်တၢ်ဒုး exercise တၢ်ဒုး လၢပီၣ်လဲၣ် Arctic နီၤ ပီၣ်လဲၣ် Arctic န့ၣ် တၢ်လၢပီၣ်လဲၣ် Arctic န့ၣ် အိၣ်ဝဲဒၣ်လၢ Russia ခိၣ်ဒီလၢတခီပၤမ့ၢ်နီၤ မၤလိစ့ၢ်ကီးဝဲဒၣ်တၢ်ဒုးလိအသးနီၤ သူဝဲဒၣ်အသုးန့ၣ် သူဝဲဒၣ်အသုးန့ၣ် တဘျုးကထိညါ ဒီပုၢ်ဝဲၢ် သူဝဲဒၣ်အသုးန့ၣ် တဘျုးကထိညါဒီး လၢအဝဲလဲၤမၤလိဝဲဒၣ် exercise တဘျီညါအံၤန့ၣ်လီၤ. ဒီးအသုးန့ၣ် နွံကထိဝဲ ဒီးကမၤစ့ၢ်ကီးဝဲဒၣ်တဘျုးသီဒီး စးထီၣ်ဝဲဒၣ်လံနီၤ စးထီၣ်ဝဲဒၣ်လံလၢပီၣ်လဲၣ် Arctic န့ၣ် သူစ့ၢ်ကီးဝဲဒၣ်ဒီးကဘီယူၤကွၢ်ဆူၣ် ကဘီယူၤလၢဟးကွၢ်ဆူၣ်တၢ်တရၢန့ၣ်မ့ၢ်နီၤ ဘၣ်ဒီးကဘီယူၤတလီၤမ့ၣ်ပိၢ်ဘျီ ကဘီယူၤ အဝဲဒၣ်တီဝဲဒၣ် nuclear ခံဘ့ၣ် sorry ကဘီယူၤတီဝဲဒၣ် nuclear ခံဘ့ၣ်န့ၣ် အလဲၤဆှၣ်ကွၢ်တၢ်နီၤ တဲဝဲဒၣ်အတၢ်လဲၤဆှၣ်ကွၢ်တၢ်န့ၣ် ဘၣ်မနုၤဃိလဲၣ် တဲလၢပီၣ်လဲၣ်န့ၣ် အဝဲဘၣ်ထွဲဘၣ်ဃးဒီးပှၤအါမးနီၤ ဘျီဒီးအတၢ်လဲၤလဲၤယူၤလဲၤယူၤတုၤဝဲဒၣ်လၢ Pacific ဘျီလဲၤယူၤ Arctic န့ၣ် တလၢဝဲဒၣ် limit မ့ၢ်နီၤ ဒီးဖဲဖဲန့ၣ် ပှၤတဲအီၤလီၤ တဲဝဲဒၣ်လၢသးယူၤတၢ်န့ၣ် မ့ၢ်ဝဲဒၣ် international flight zone လီၤနီၤ အတဘၣ်တၢ်နီတမံၤဘၣ် ဒီးမ့မ့ၢ်လၢကဘီယူၤယိယိန့ၣ် လဲၤယူၤဘၣ်န့ၣ် အဝဲ တမ့ၢ်လၢတၢ်ဘၣ်ယိၣ်အိၣ်ထဲန့ၣ်ဘၣ်နီၤ အဝဲအကဘီယူၤခံဘ့ၣ်န့ၣ် ကဘီယူၤခံဘ့ၣ်န့ၣ် တီဝဲဒၣ်ဒီး nuclear ဒီးအဝဲလဲၤယူၤဒီးလဲၤဆှၣ်တၢ်တံာ်တာ် အဟးယူၤဝဲတၢ်ဖးဖီဒီးတံာ်တာ်ဝဲဒၣ်7 နၣ်ရံၣ်ညါနီၤ 7 နၣ်ရံၣ်ညါန့ၣ် အဝဲတီဝဲဒၣ် nuclear ဒီးလဲၤတလၢဝဲဒၣ် တၢ်လီၢ်လၢအကစၢ်တၢ်လီၢ်ဒီးလဲၤဃီၤဝဲဒၣ်ဆူ Pacific ဒီးလဲၤဃီၤဝဲဒၣ်ဆူပှၤတၢ်လီၢ် ဘၣ်ဆၣ်အဃိသတးဒီး အဝဲန့ၣ် တမ့ၢ်တၢ်လၢ အဂ့ၤဘၣ်နီၤ လၢပှၤညီလၢ အဂၤသ့ၣ်တဖၣ်အဂီၢ်မး ထံကီၢ်အဂၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢတမ့ၢ်တၢ်လၢအကြၢးဘၣ်ဘၣ် မ့ၢ်တၢ်လၢအတလၢမ့ၢ်နီၤ နတလၢနတပာ်ကဲတၢ်ဘၣ် ဘၣ်ဆၣ်သနာ်က့ Russia န့ၣ် ဆိကမိၣ်န့ၣ် ခဲဒၣ်ဘၣ်နီၤ တဲဝဲဒၣ်တၢ်ယူၤတၢ်လီၢ်သ့ၣ်တဖၣ်န့ၣ် ပှၤယူၤကိးဂၤ ပှၤယူၤသ့ကိးဂၤဒဲးလီၤ တၢ်လီၢ်လၢပှၤယူၤသ့ကိးဂၤဒဲးန့ၣ် ပှၤယူၤသ့ နာ်က့နကဘၣ်နတီဒီး nuclear တန့ၢ်ဘၣ် အဲၣ်ဒိးတဲအံၤမ့ၢ်နီၤ အိၣ်ဒီးတၢ်သိၣ်တၢ်သီဒၣ်ဝဲကဲန့ၣ်မ့ၢ်နီၤ အန့ၣ်တမ့ၢ်တၢ်သုးကဘီယူၤယိယိဘၣ် တီပၠးလၢ nuclear ဒံး အိၣ်အသးမ့ၢ်တဘၣ်ဘၣ်တလီၤနီၤ nuclear မ့ၢ်တၢ်ဂ့ၤဘၣ်မ့ၢ်နီၤ အဃိန့ၣ် လၢတၢ်ဘံၣ်တၢ်ဘၢဒီးတၢ်ပူၤဖျဲးအဂီၢ်န့ၣ် တဂၤကစၢ်ဟီၣ်ခိၣ် တဂၤကစၢ်ပီၣ်လဲၣ်န့ၣ် ကဘၣ်မၤမ့ၢ်လီၤတံၢ်လီၤဆဲး အဃိန့ၣ် ပှၤမ့ၢ်ဟဲမၤဆဲးအ့ၣ်ဆဲးခွဲးနၤယဲန့ၣ်ဒုး နဘၣ်မၤဆၢတဘျီဃီလီၤ နမၤဆၢ နပျဲမၤအဘျီအဘျီ ပှၤလဲၤတၢၤလီၤ president နၤ nuclear ဖျၢၣ်နတပာ်သးမ့ၢ်တၢ်ဂ့ၤဘၣ် အဃိသတးန့ၣ် အဝဲဒၣ် Russia တခီပၤနာ်က့န့ၣ် ဒုးတၢ်နီၢ်ကီၢ်ဒီးဒုးလၢထံတကပၤနာ်က့န့ၣ် မၤလိအသးဒီး ကဘီထံလာ် ကဘီခိ ဒီးကဘီယူၤသ့ၣ်တဖၣ်န့ၣ် အကလုာ်ကလုာ်န့ၣ်လီၤ. အဝဲန့ၣ် ပနၢ်ဟူဘၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ယဆိကမိၣ်သးလၢတဟါညါအံၤ တၢ်ကစီၣ်အိၣ်ဝဲဒၣ်ပှဲၤပှဲၤအံၤန့ၣ်လီၤ. အဂၤဒ်တအိၣ်လၢၤဘၣ်. တၢ်ကစီၣ်လၢအဂၤအိၣ်ဒၣ်နာ်က့ ယတဲညီနုၢ်တၢ်ရ့ ယတဲတၢ်ရ့လီၤနီၤ. အဝဲကဲလဲၣ်ကဲလဲၣ်ဟီဒီး ပကထံၣ်လိာ်ကဒီးသးလၢလီၢ်ခံတနံၤ တၢ်ကစီၣ်မ့ၢ် update သး ယကွၢ်စၢ်ကွၢ် ခီမုၢ်ခီမ့ၢ်လီၤဆီယၤ Louis says, pray for people in Hawaii fire. ဒီး မ့ၢ်တဲ Hawaii fire နီၤ, မ့ၢ်တဲ Hawaii fire န့ၣ် တဲတဲဒၣ်ဘၣ်န့ၣ်အတီၤလံဒီး ခဲခဲအံၤမုၢ်မဆါတနံၤညါအံၤန့ၣ် အဝဲဟီၣ်ခိၣ်ဆီတလဲဘၣ်ဃးလၢ environment ဘၣ် အဝဲတၢ်အူအီၣ်နီၤ, နကွၢ်စၢ်ထံကီၢ်တနီၤန့ၣ် အူအီၣ်, တၢ်အူအီၣ်ညါန့ၣ် ကတၢၢ်ကတၢၢ်တသ့ပှၤပြဲးတန့ၢ်ဘၣ်နီၤ, တၢ်ထံကီၢ်တနီၤန့ၣ် ထံဒိၣ်လီၤညါနီၤ, အဘူးကတၢၢ်ပဝဲဒၣ်ပှၤကညီဖိဒီး အါတက့ၢ်ပနၢ်ဟူဘၣ်လီၤနီၤ, မဲာ်ရမိၢ်မဲာ်လးအူမနုၤမတၤသ့ၣ်တဖၣ်န့ၣ် ဘဲကျိးအမတၤကျဲန့ၣ်နီၤ, ထံဒိၣ်လီၤညါန့ၣ် ပှၤဟ့ၣ်လီၤထွံလီၤယွၤနီၤ, ထံတဒိၣ်ကဲန့ၣ် ကြၢးကြၢးနီတဘျီဘၣ်. အဃိန့ၣ် တၢ်ခဲလၢာ်န့ၣ် ဟီၣ်ခိၣ်န့ၣ်ဆီတလဲနီၤ, လၢအကိၢ်အလီၢ်တရၢန့ၣ် ကကိၢ်ထီၣ်ဒိးန့ၢ်အလီၢ်ဒံး, လၢအဒိၣ်လီၤညီနုၢ်တရၢန့ၣ် အကဒိၣ်နးန့ၢ်အလီၢ်ဒံးနီၤ, ဆူမဲာ်ညါန့ၣ် ကနးန့ၣ်ဒီးဝဲနီၤ, အဝဲန့ၣ်န့ၣ် ပှၤစဲအ့ၣ်ဖိထိၣ်ကွၢ်ဒွးကွၢ်လီၤတံၢ်လီၤဆဲးလံ, တၢ်ကစီၣ်ဝဲဟဲထီၣ်ဆိ ယသးကတဲတနံၤနံၤနံၤ ယတတဲကဲတနံၤနံၤ မၤ Russia Ukraine နီၤ, အဃိသတးန့ၣ် အဝဲန့ၣ် မ့ၢ်တၢ်နီၤ တၢ်လီၢ်နီၤအူအီၣ်, ဒီးအမဲရကၤန့ၣ် အဝဲဒၣ် မဲာ်ထိၣ်န့ၣ်ဒိလီၤခဲခဲအံၤ သ့ၣ်ကါဝါကါခဲအံၤ သူၣ်သရၢန့ၣ်လီၤတဲာ်ညါ ဖျၢၣ်ဖျၢၣ်ဖးဒိၣ်ကံနီၤ, အဃိန့ၣ် လဲၤကွၢ်တရူးကီၢ်ထံဒိၣ်လီၤနၤနၤ လဲၤကွၢ်ယိၤကီၢ်ထံဒိၣ်လီၤနၤနၤ နကွၢ်ကီၢ်တနီၤနီၤ အဝဲမ့ၢ်အူအီၣ်ဒၣ်နၤနၤ အဃိန့ၣ် နးဒိၣ်မးမ့ၢ်နီၤ, ပမၤတသ့ဘၣ်အိၣ်လၢပဘၣ် pray လီၤ pray လီၤ, မိၢ်နၢ်ဟူသး မိၢ်နၢ်ဟူ Russia ဒုးကဒီးကီၢ်လၢအသီတဘ့ၣ် ယဆိကမိၣ်သးဒီး အဝဲကဘူးထီၣ်တၢ်ဟီ နာ်က့ ပှၤအိၣ်ခိးလီၤပာ်အခိၣ်တဘၢၣ်ဘၢၣ်န့ၣ် ယဆိကမိၣ်သးလၢအဘၢၣ်ဝဲတဖျိက့ဘၣ်နီၤ, အတမၤဝဲပာ်လၢအမၤဝဲတနၢၤဘၣ် ယဆိကမိၣ်သး န frequency နသုးအိၣ် frequency သုးအိၣ်ဝဲဒၣ်ယဲၢ်ကထိဃုကထိဒီးလၢ Belarus အကီၢ်ပူၤ အကလဲၤမၤဝဲကန့ၢ်ဝဲလၢဖဲန့ၣ် Poland စၢဃီၤသုးဒီကလး မ့ၢ်လဲၤဝဲနုာ်ယါ NATO စၢဃီၤသုးဒီကလီၢ် ယဆိကမိၣ်သးလၢတညီဘၣ်မ့ၢ်နီၤ, နာ်က့လၢတၢ်ကစီၣ်ပာ်ဝဲယဲန့ၣ် ပကကွၢ်စၢ်ကွၢ်သ့ၣ်နီၤ မ့ၢ်မၤကဲလဲၣ်ကဲလဲၣ် အဝဲသုးမံဆူၣ်အန့ၣ် Russia ကသ့ၣ်ညါဘၣ်အမဲရကၤအကျိၤအဂ့ၢ်လီၤ. ကဲလဲၣ်ကဲလဲၣ်ဒီး ပကထံၣ်လိာ်သးလီၢ်ခံတနံၤလီၤ ဟါလၢဂ့ၤနၤလၢဂ့ၤ